ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒုမုၢ်ဒုခွါ ပုၢ်ဝဲၢ်နီၢ်ကၠီ မိၢ်ပၢ်သရၣ်သမါကိးဂၤဒဲး မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. အဝဲမ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုန့ၣ်လီၤ. အဝဲတၢ်ဂ့ၢ်တၢ်ကျိၤဒုး ယကတဲပျးသုကအိၣ်ဝဲဒၣ်သၢခါမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤအဂုၤအဂၤဒုးကအိၣ်တနီၤ, ဒီးအဝဲတၢ်ဂ့ၢ်တၢ်ကျိၤတၢတၢတခါန့ၣ် ဘၣ်ဃးဒီးသုးက့ခံအတၢ်ဒုးအတၢ်ကစီၣ်, ပယီၤသံဝဲသုးဃုဂၤတၢ်ဂ့ၢ်တၢ်ကျိၤ, တၢ်ခံခါတခါန့ၣ် အဝဲပယီၤကဘီယူၤတုၤဝဲဒၣ် ဃုဘ့ၣ်, ဒီး အဝဲန့ၣ်န့ၣ် ကျိဖးဒိၣ်အချံလၢပီၣ်ငါယၢ်ပူၤန့ၣ် 40 ကပိာ်ကပၤ, ဒီးတၢ်သၢခါတခါန့ၣ် ပယီၤအပှၤဂဲၤဝဲဒၣ် media ဖိတနီၤနီၤ ပာ်ဒ့ၣ်ပာ်ကမၣ်ဝဲဒၣ် India ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်ကစီၣ်လၢယအဲၣ်ဒိးတဲပျးသုန့ၣ်လီၤ. တၢ်ကစီၣ်တခါအံၤဟီဒုးအရ့ဒိၣ်ဒိၣ်မး လၢပကဘၣ်သ့ၣ်ညါန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤ, တၢ်ဒုးတၢ်ယၤကဲထီၣ်ဝဲဒၣ်လၢ ပကတဲမ့ၢ်ကွၢ်က့ၤလၢ ကီၢ်သူလ့ၤအတၢ်ကိးဒုးသုးက့ခံအီၣ်ကဝီၤလၢအဝဲန့ၣ်န့ၣ် ယ့ၣ်ဒၣ်ဆ့ၣ်မ့ၢ်နီၤ, မ့ၢ်ကွၢ်လၢပယီၤအတၢ်ကိးဟီဒုးကိးဝဲဒၣ်လၢ အဝဲပကိတဲ အဝဲယ့ၣ်ဒၣ်ဆ့ၣ် မြို့နယ် ပူၤ လၢအဝဲန့ၣ် ပကတဲလဲၣ်န့ၣ် အဝဲ ကိလိာ်ကျိမုၢ်ထီၣ်မ့ၢ်နီၤ, ကိလိာ်ကျိမုၢ်ထီၣ်, အဝဲန့ၣ်ကိလိာ်ကျိမုၢ်ထီၣ်, ကိလိာ်ကျိမုၢ်ထီၣ် လၢအမ့ၢ်ဝဲဒၣ်ဆွးသဝီန့ၣ်မ့ၢ်နီၤ, ဆွးသဝီန့ၣ် ပယီၤလၢဟဲအိၣ်သူၣ်ထီၣ်သးဖဲန့ၣ်ဟါန့ၣ် ကိးဝဲဒၣ်ပှၤ 100 ဘျဲၣ်, ဒီးအဝဲန့ၣ်န့ၣ် PDF ဒီး KNLA သ့ၣ်တဖၣ်လဲၤဟူးဂဲၤ ဒီးအတၢ်ခးဝဲဒၣ်အီၤ, ဒီးသံဝဲဒၣ်ဃုဂၤန့ၣ်လီၤ. ဒီးတၢ်ဒုးတၢ်ယၤန့ၣ်ဖဲန့ၣ်န့ၣ် အဝဲခဲအံၤန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် အကဲထီၣ်ဝဲဒၣ်တဆီတဆီတဆီ ကိးဆီဒဲးကိးမံၤဒဲးဃၣ်ဃၣ်လီၤမ့ၢ်နီၤ. တၢ်ဒုးတၢ်ယၤန့ၣ် သုးက့ခံန့ၣ်သူဝဲဒၣ် operation တမျိုး, အဝဲသ့ၣ်တဖၣ်န့ၣ် ဒုးဝဲဒၣ်လၢခုပူၤဝ့ၢ်ပူၤလၢအဘူးဒီးအခါန့ၣ်လီၤ. ဘၣ်ဆၣ်နာ်က့ မ့မ့ၢ်လၢအိၣ်လၢကစၢၢ်ခံကလိကျါဒ်သိးလၢ ပကတဲကစၢၢ်ဒီခိၣ်ဆၢဒီး အဝဲတမၤသီၣ်မၤသဲဘၣ်မနုၤန့ၣ် ထံဖိကီၢ်ဖိကဘၣ်ဒိ ဘၣ်ထံဒီးကဘၣ်ဒိအါလၢပှၤကညီအဃိသတးန့ၣ် ပှၤတစးအီၣ်တၢ်ဒုးတၢ်ယၤဘၣ်. နာ်က့န့ၣ် စးဝဲဒၣ်လၢတၢ်ကိးဝဲဒီးပယီၤသုးအီၤန့ၣ် ဟဲဆှၢတၢ်အီၣ်တၢ်အီတန့ၢ်ဘၣ်ဒီး ထုးလီၤစှၤက့ၤ အစခါန့ၣ်တဘျုးဖျၢၣ်လံ. ပှၤတနီၤနီၤဒီးဆိကမိၣ်ဒၣ်လၢ သုးက့ခံန့ၣ် တဒုးတၢ်ယၤတၢ်ဘၣ်. ဘၣ်ဆၣ်နာ်န့ၣ် ပယီၤစခါလီၤစှၤပှဲၤန့ၣ်ဒုး ဆိကမိၣ်သးဒီးပှၤကဘၣ်မၤတၢ်တမံၤမံၤတၢ်ဟီ, ပှၤတမုၢ်တမၤတၢ်နီတမံၤဘၣ်ဒုး တဘၣ်ဆိကမိၣ်လၢအဝဲန့ၣ်န့ၣ် အက ခီပညီတဘၣ်ဆိကမိၣ်လၢအဝဲန့ၣ်န့ၣ် အက က့ၤလီၤတဂ့ၤန့ၣ် အဝဲမ့ၢ်တၢ်တခါလၢပကဘၣ်ဆိကမိၣ်ဒီး ပကဘၣ်တၢနီၣ်လၢပခိၣ်နူာ်ပူၤဒီး ပကဘၣ်ပဲာ်ထံနီၤဖးန့ၣ်လီၤ. တဘျီတခီၣ်ဒီး ပဆိကမိၣ်လိၤတၢ်လၢပှၤတဒုးတၢ်ယၤတၢ်, ပှၤမ့ၢ်တဒုးတၢ်ယၤတၢ်န့ၣ် ပှၤဒုၣ်ပှၤဒါတက့ၤလီၤဘၣ် တလီၤစှၤဘၣ်န့ၣ် အဝဲန့ၣ်မ့ၢ်တၢ်တခါလၢ prioritize လၢပကဘၣ်ဆိကမိၣ်အလီၤတံၢ်လီၤဆဲး, ပှၤဟူးဂဲၤဒ်လဲၣ် ပှၤသူဝဲဒၣ်ကျိၤကျဲဒ်လဲၣ်ဃီဒီး အဝဲပကဘၣ်နၢ်ပၢၢ်လိာ်ပသးန့ၣ်လီၤ. အဝဲန့ၣ်တၢ်တၢတခါ ဒီးတၢ်ခံခါတခါန့ၣ် အဝဲယဟံးန့ၢ်လၢပယီၤအ page အပူၤ, ပယီၤအ page အပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ် ခီဖျိလၢတၢ်ဖံးသကိးမၤသကိး ဒီးအဝဲန့ၣ်န့ၣ် အဝဲပှၤကီၢ်လၢအဝဲန့ၣ် Russia ပှၤကီၢ်မုၢ်ထီၣ်လၢ Russia န့ၣ် အဝဲသ့ၣ်တဖၣ်န့ၣ် တၢ်ဘၣ်ထွဲဘၣ်ဃးလိာ်သးန့ၣ် အိၣ်ဂ့ၤဂ့ၤဘၣ်ဘၣ်လီၤ. အဃိသတးန့ၣ်န့ၣ် ဖဲမဟါတနံၤန့ၣ် အဝဲန့ၣ်န့ၣ် ပယီၤအသုးန့ၣ် တဲဝဲဒၣ်လၢ အကဘီယူၤလၢ Su-30 မ့ၢ်နီၤ, Su-30 လၢအဝဲ Russia ထုးဝဲဒၣ် model make န့ၣ် အဝဲန့ၣ်န့ၣ်ခဲအံၤန့ၣ် အတၢ်ဟဲတုၤဝဲဒၣ် ဃုဘ့ၣ်လၢန့ၣ်ပံၤဒီးလံန့ၣ် အဝဲတၢ်ကစီၣ်အါထီၣ်လီၤ. ဒီးတကးဒံးဘၣ်န့ၣ် လၢအဝဲခဲအံၤန့ၣ် ပထံၣ်ဘၣ်စ့ၢ်ကီးလၢအဝဲ ဖဲမဟါန့ၣ် Il-72 လၢ Russia အကဘီတီတၢ်န့ၣ် အဝဲဟဲတုၤစ့ၢ်ကီးဝဲဒၣ်လၢ န့ၣ်ပံၤဒီးတဘ့ၣ်, တဘ့ၣ်အခံဘ့ၣ်ဒ်ပကယါတဘၣ်ဘၣ်န့ၣ် အဂီၤဖျါတဘ့ၣ်လီၤ. ဒီးအဝဲန့ၣ်န့ၣ် ဟဲစိာ်ဝဲဒၣ်ဒီး ဘိလၢအဝဲန့ၣ် ပီၣ်ငါယၤ, ပီၣ်ငါယၤ အဘိန့ၣ် တၢ်ခးမၤဒၣ်လၢကအိၣ်ဝဲဒၣ် အဖျၢၣ် 40 န့ၣ်လီၤန့ၣ် အဝဲ တၢ်ကစီၣ်ဟးထီၣ်ဝဲန့ၣ်လီၤ. အဃိသတးန့ၣ်ဒီး ကတပျုာ်တပျီၤတၢ်ဖဲလဲၣ် ကမၤတၢ်ဖဲလဲၣ်ဒီး အဝဲမ့ၢ်တၢ်တခါလၢပကဘၣ်ဆိကမိၣ် ဒီးမ့ၢ်တၢ်တခါလၢပကဘၣ် ဒီသဒၢပသးသ့ကသ့ဒ်လဲၣ် ကလဲၤဒ်လဲၣ်ဃီဒီး အဝဲမူဒါအိၣ်လၢ ပှၤပၢၢ်ဆၢတၢ်ဖိသ့ၣ်တဖၣ်အစုပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံခါတခါ ဒီးဆူညါတခါန့ၣ် အဝဲတချုးလၢယတဲဒ်လၢအဝဲပာ်ကမၣ် India န့ၣ်ခဲအံၤန့ၣ် မ့ၢ်အီၤလဲၣ်န့ၣ် ခီဖျိလၢ ပကတဲဘ့ကၠးနၤကၠး ခီပညီခိၣ်ဒီးတိလၢလၢာ် အခံပူၤဒီးပှၤဆိလၢမ့ၣ်အူ အဃိသတးဒီးတၢ်ကီတၢ်ခဲဒုးကအိၣ်ဝဲအကလုာ်ကလုာ်လီၤ. လၢတၢ်ကီတၢ်ခဲကလုာ်ကလုာ်ဒ်အဃိသတးန့ၣ်န့ၣ် ပထံၣ်ဘၣ်လၢအဝဲန့ၣ်န့ၣ် ကွဲးဝဲဒၣ် ကွဲမုာ်ဝဲဒၣ် Belarus အကီၢ်ခိၣ် လၢအတၢ်ကဟဲထံၣ်လိာ်ဒီးအီၤ ဒီးကတူၢ်လိာ်ဝဲဒၣ်လၢန့ၣ်ပံၤဒီးန့ၣ်လီၤ. လၢတၢ်ဂ့ၢ်အခါန့ၣ် အဝဲ လၢတၢ်ဂ့ၢ်တခါအံၤအဃိသတးန့ၣ်ဒီးအဝဲ မ့ၢ်ဝဲဒၣ်တၢ်တခါလၢ အဝဲပကတဲလၢအတကိးမ့ၢ်လီၤစှၤဘၣ်ဆၣ်န့ၣ် ဃုအါထီၣ်ဝဲဒၣ်သကိးလၢ Belarus, Belarus အံၤန့ၣ် မ့ၢ်ဝဲဒၣ် Russia တံၤသကိး လၢအထီၣ်ပာ်ဝဲဒၣ် Russia လၢတၢ်ဒုးတၢ်ယၤလၢအဒုးဝဲဒၣ် Ukraine န့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိသတးဒီး မ့ၢ်တၢ်တခါလၢတၢ်ကွၢ်ဆၢၣ်မဲာ်အသီတပတီၢ်ဆူ အဝဲန့ၣ်ကညီဖိ အသီတပတီၢ်ဆူ အဝဲန့ၣ်ပှၤပၢၢ်ဆၢတၢ်ဖိ အသီတပတီၢ်ဆူကလုာ်ဒူၣ် တကးဒံးဘၣ်အသီတပတီၢ်ဆူ အဝဲန့ၣ် NUG အဖိလံၤဒီး PDF အဖိလံၤလၢအဟူးဂဲၤသ့ၣ်တဖၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢ ပကဘၣ်သ့ၣ်ညါဆိအီၤ ဒီးပကဘၣ်ဆိကမိၣ်ဆိအီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ တၢ်မၤအသးဒီးအဝဲတၢ်ကဲထီၣ်အသးဒီးအဝဲကွဲမုာ်ဝဲဒၣ် ဒ်န့ၣ် ဒီးတၢ်ကစီၣ်ဟးထီၣ်လၢအဝဲသ့ၣ်တဖၣ်စ့ၢ်ကီးန့ၣ် လၢအကစၢ် page ဒၣ်ဝဲအပူၤန့ၣ် တၢ်ကစီၣ်ဟးထီၣ်လီၤ. ဘၣ်ဆၣ်နာ်လၢ Facebook အ page ဒုတအိၣ်ဘၣ်. အဝဲသ့ၣ်တဖၣ်န့ၣ် သူဝဲဒၣ်အါလၢ Telegram ဒီး Instagram သ့ၣ်တဖၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤ ဒ်န့ၣ်လီၤ. ဒီးဆူညါတခါ အဝဲတၢ်ကစီၣ်ခီဒု ကဟံးန့ၢ်လၢ ကၠီၣ်စှၤ အ page အပူၤ ကွဲးဝဲဒၣ်ဒ်လဲၣ်န့ၣ် အဝဲခဲအံၤန့ၣ် ခီဖျိလၢ India သ့ၣ်တဖၣ်န့ၣ် အဝဲ အပကတဲလၢ ဒုဝန်ကြီး မ့ၢ်နီၤ အဝဲကွဲမုာ်ဝဲဒၣ် AA မ့ၢ်ဂ့ၤ KIA မ့ၢ်ဂ့ၤ ဒီးအဝဲန့ၣ်န့ၣ် ပကတဲ CNF မ့ၢ်ဂ့ၤ သ့ၣ်တဖၣ်လၢကလဲၤထံၣ်လိာ်အသးလၢ India ကီၢ် ပှၤလၢအကထီဒါဝဲဒၣ် military ယတၢ်သ့ၣ်တဖၣ်န့ၣ် Bangkok Post ကွဲးလီၤဝဲဒၣ်လၢ ခီပညီကလဲၤထံၣ်လိာ်အသးဒီးတၢ်ကွဲမုာ်အီၤန့ၣ်လီၤ. လၢတၢ်ကွဲမုာ်အီၤဒ်အဃိသတးန့ၣ်န့ၣ် ပယီၤအမံၤလၢကၠီၣ်စှၤတဂၤ မ့ၢ်ဝဲဒၣ်သုးခိၣ်ဖးဒိၣ်တဂၤ လၢအလဲၤမၤလိတၢ်လၢ Russia ကီၢ်ဟဲက့ၤ ဒီးအဝဲအိၣ်ဝဲဒၣ်ထံဆၢကီၢ်ဆၢဖဲယထံၣ်အီၤ လၢအဝဲန့ၣ် ကယံာ်ပံၤနဲၣ်ဖိဒၣ်အအိၣ်အါတက့ၢ်လီၤ. အဃိသတးန့ၣ်န့ၣ် အဝဲကွဲးဒၣ်ဒ်လဲၣ်န့ၣ် ခီဖျိလၢ India န့ၣ် အဝဲသ့ၣ်တဖၣ်တူၢ်လိာ်ဝဲဒၣ် တဘိမး ပှၤမၤတၢထီၣ်တၢလီၤတၢ်ဒ်န့ၣ်အသိးန့ၣ် မ့ၢ်ဝဲဒၣ်ထံကီၢ်တဘ့ၣ် ဒီးမ့ၢ်ဝဲဒၣ်ပှၤတဖုလၢ အတ ခီပညီန့ၣ် အတသူဝဲဒၣ် ထံဂုၤကီၢ်ဂၤ ပကတဲ diplomacy ဒီး policy ဘၣ်. ထံကီၢ်တဘ့ၣ်တဘ့ၣ်အဘၢၣ်စၢၤန့ၣ် ပှၤလၢအမၤတၢထီၣ်တၢလီၤတၢ်န့ၣ် ပှၤတဂၤမးန့ၣ် ဟဲ intervene ဝဲတန့ၢ်ဘၣ်န့ၣ် တၢ်သိၣ်တၢ်သီတၢ်ဘျၢဆၢန့ၣ်န့ၣ် မ့ၢ်ဝဲဒၣ် India ပှၤသ့ၣ်တဖၣ်ဆိဖီၣ်ဝဲ ဒီး India ပှၤသ့ၣ်တဖၣ်န့ၣ် လဲၤခီပတာ်ကွံာ်ဝဲဒၣ် တၢ်သိၣ်တၢ်သီဝဲန့ၣ် အဃိသတးန့ၣ် အဝဲသ့ၣ်တဖၣ်န့ၣ် တူၢ်လိာ်ဝဲဒၣ် ပယီၤ တူၢ်လိာ်ဝဲဒၣ် ကလုာ်ဒူၣ်ဖိသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်တခါအံၤအဃိသတးန့ၣ်ဒီး အဝဲပာ်ကမၣ်ဃုာ်စ့ၢ်ကီးဝဲဒၣ်ဒီး အဝဲန့ၣ်န့ၣ် ပကတဲ India အပဒိၣ်ပပှၢ် ပှၤလၢအထုးထီၣ်ဝဲဒၣ်ကျိၣ်စ့လၢတၢ်လၢာ်ဘူၣ်လၢာ်စ့ လၢဒ်သိးအဝဲန့ၣ်န့ၣ် ကတူၢ်လိာ်ဝဲဒၣ်ပှၤကမၤဒၣ် federal တၢ်အိၣ်ဖှိၣ်တဘျီညါအံၤ လၢကီၢ် India အဂီၢ်န့ၣ် အဃိသတးန့ၣ်ဒီးအဝဲ ပကတဲလၢကၠီၣ်စှၤန့ၣ် ကွဲးပာ်ဖျါထီၣ်ဝဲဒၣ်ဒီးပာ်ဒ့ၣ်ပာ်ကမၣ်ဝဲဒၣ် ခီပညီပာ်ဒ့ၣ်ပာ်ကမၣ်ဝဲဒၣ် အဝဲန့ၣ် India ဒိၣ်ဒိၣ်မုၢ်မုၢ်န့ၣ် ပတဲသ့လီၤဒီး အဝဲတၢ်အိၣ်စ့ၢ်ကီးလၢမ့ၢ်လဲၤကွၢ်လၢကၠီၣ်စှၤ page အ Instagram ပူၤန့ၣ် အိၣ်ခဲလၢာ်ခဲဆ့လီၤန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲဖျါအီၤတခါ ဒီးဆူမဲာ်ညါတခါန့ၣ် အတၢ်ပာ်ဒ့ၣ်ပာ်ကမၣ်န့ၣ် India န့ၣ် အတၢ်ပာ်ဒ့ၣ်ပာ်ကဒ့ၣ်ပာ်ကမၣ်ဒၣ် India န့ၣ် တကးဒံးဘၣ်န့ၣ် ပာ်ကမၣ်ဝဲဒၣ်ဆူမဲာ်ညါတထံၣ်န့ၣ် ဒ်အဝဲန့ၣ်န့ၣ် အတၢ်ဃ့ထီၣ်ဝဲဒၣ်အသိး အတၢ်ကိးထီၣ်ဝဲဒၣ်အသိးလၢအဝဲန့ၣ် Quad မး Quad န့ၣ် ယတဲလံမုၢ်ဂီၤတဘျီလံ Quad န့ၣ် အဝဲလီၤဆီဒၣ်လၢ Australia ဒီး Japan အဖုၣ်ခီၣ်ကီၢ် ဒီးအမဲရကၤ ဒီး India န့ၣ် အတၢ်ဃ့ထီၣ်ဝဲဒၣ်လၢခီပညီန့ၣ် ပယီၤအသုးသ့ၣ်တဖၣ်န့ၣ် တဘၣ်မၤ ဆူၣ်လၢကမျၢၢ်ဘၣ်ဒီး အဝဲန့ၣ် ပှၤဘၣ်ထီၣ်ဖိသ့ၣ်တဖၣ် တဃ့ထီၣ်တၢ်ဒုးအိၣ်တဘျုးကလုာ်မး ဒ်သိးပှၤကဘၣ်တြီကွံာ်ဝဲဒၣ်တၢ် ပကတဲတၢ်ဒုးလိာ်ယၤလိာ်သးမ့ၢ်ဂ့ၤ ဒီးဒ်သိးအဝဲန့ၣ် တၢ်မၤဟးဂီၤဝဲဒၣ် တၢ်သိၣ်ထီၣ်ဘှီထီၣ်မ့ၢ်ဂ့ၤ ကလုာ်ကလုာ်ဒီးအဝဲန့ၣ်ထံကီၢ်ဖးဒိၣ်သ့ၣ်တဖၣ်န့ၣ် တကြၢးဆီၣ်ထွဲမၤစၢၤဝဲဒၣ် ခီပညီတကြၢးဆီၣ်ထွဲမၤစၢၤဝဲဒၣ် ကီၢ်ပယီၤ သုးပဒိၣ်ဘၣ်န့ၣ် အဝဲတၢ်ကစီၣ်ဟးထီၣ်ဒ်န့ၣ် အဃိသတးန့ၣ်န့ၣ် အဝဲလၢတၢ်ဂ့ၢ်တခါအဃိသတးန့ၣ် ကၠီၣ်စှၤန့ၣ် အဝဲက့ၤတဲကွံာ်ဝဲတဘျီဃီလီၤ. ခီဖျိလၢ အဝဲန့ၣ်န့ၣ် Quad ပကတဲလၢထံကီၢ်ဖးဒိၣ်သၢဘ့ၣ်လွံၢ်ဘ့ၣ်န့ၣ် ခီပညီမ့ၢ်ဝဲဒၣ်ထံကီၢ်တဘ့ၣ်လၢ ခီပညီန့ၣ် တအဲၣ်ဒိးဝဲဒၣ်လၢကီၢ်ပယီၤန့ၣ် အဝဲန့ၣ် ခီပညီန့ၣ် အဲၣ်ဒိးဝဲဒၣ်လၢကီၢ်ပယီၤန့ၣ် ကဟးဂူာ်ဟးဂီၤအဃိသတးန့ၣ် ပှၤသ့ၣ်တဖၣ်န့ၣ် ဝံၤလီၤဆူၣ် ဘၣ်ဆၣ်ဒီးတဲလၢပှၤကဝံၤလီၤဆူၣ်လီၤ. ဒီးလၢအဝဲတဲဒၣ်လၢ ပံာ်ပာ်အါကိပစ့ၢ်ယိၤ ပမ့ၢ် တူၢ်လိာ်ဝဲဒၣ် ထံဂုၤကီၢ်ဂၤန့ၣ် ပကဲအီၤလၢကွၢ်တိၢ်မ့ၢ်နီၤ. အဃိသတးန့ၣ်ဒီး ပယီၤနာ်က့ ကၠီၣ်စှၤဧၢ ကၠီၣ်စှၤ ဒီးမ့ၢ် နခိၣ်နနၢ်ဟီဒုး လဲၤဃ့တၢ်မၤစၢၤလၢ Russia လဲၤဃ့တၢ်မၤစၢၤလၢ အဝဲန့ၣ် Belarus လဲၤဃ့တၢ်မၤစၢၤလၢတရူးမ့ၢ်တထံၣ်ဘၣ်န့ၣ် အဝဲတၢ်တခါလၢကဘၣ်ဆိကမိၣ်ဝဲလီၤ. အဃိသတးန့ၣ်ခဲအံၤန့ၣ် ကၠီၣ်စှၤန့ၣ် ပာ်ကမၣ် India တကးဒံးဘၣ်န့ၣ် ပာ်ကမၣ်ဝဲဒၣ်ဒီး Quad လၢအဝဲန့ၣ်န့ၣ် အတၢ်ဃ့ထီၣ်ဝဲဒၣ်လၢပှၤတဘၣ်မၤဆူၣ်မၤစိအီၤသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒုး ဆူမဲာ်ညါဒုးကွၢ်သးဝဲ တၢ်ရဲၣ်တၢ်ကျဲၤအီၤဒုး ကမၤသးဒ်လဲၣ် Quad ဟီဒုးမ့ၢ် ကတဲနီၢ်ကီၢ်တၢ် မ့ၢ်ကတဲဒိတၢ်ဟီဒုးအိၣ်ဒၣ်လၢအစုပူၤန့ၣ်လီၤ. တၢ်ကစီၣ်တနံၤညါ ယကတဲအယပှ့ၤလီၤ မ်သုအိၣ်ဆူၣ်အိၣ်ချ့ဘျုးမုၢ်သးဖှံကိးဂၤဒဲးတက့ၢ်.